Hello ကိးဂၤဒဲး, တနံၤညါအံၤန့ၣ် လါ September 24 သီ 2021 မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ, အဝဲန့ၣ် Irrawaddy တၢ်ကစီၣ်ဒီးပာ်ဖျါထီၣ်ဝဲဒၣ်လၢနီၤ, ယိၤကီၢ်ဆၢနီၤ, တၢ်ကူၣ်လဲၤမၤကၤအကျဲနီၤ, ကုန်သွယ်ရေး လေဂိတ်မ့ၢ်နီၤ, အဝဲန့ၣ် စဲး အဝဲန့ၣ်ချံသ့ၣ်မတၤသ့ၣ်အဂိတ်န့ၣ်နီၤ, ကက့ၤအိးထီၣ်က့ၤဝဲဒၣ်နီၤ, လၢ BGF သ့ၣ် အဝဲန့ၣ် တၢ်လီၢ်လၢ BGF control ကၤဝဲဒၣ်လီၢ်သ့ၣ်တဖၣ်နီၤ. အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ကစီၣ်တခါန့ၣ်နီၤ, ဒီးတၢ်ကစီၣ်ဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ, လၢယိၤကီၢ်တပၤန့ၣ်နီၤ, တဲဝဲဒၣ်လၢနီၤ ကုန်သွယ်ရေးဂိတ်မ့ၢ်နီၤ, တၢ်ဝံစိာ်တီဆှၢအဂိတ်နီၤ, လၢအမ့ၢ်ဝဲဒၣ်လၢအအိၣ်ဝဲဒၣ်လၢ BGF အဝဲန့ၣ် control တၢ်လီၢ်ဒီးယိၤကီၢ်ဆၢဖဲန့ၣ်န့ၣ်နီၤ, မ့မ့ၢ်ဝဲဒၣ်လၢယိၤကီၢ်တပၤန့ၣ် ကဲဒၣ် legal လီၤနီၤ. မ့မ့ၢ်ဝဲဒၣ်လၢ အဝဲန့ၣ် ကီၢ်ပယီၤတပၤန့ၣ် တကဲ legal ဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ, အိၣ်ဝဲဒၣ်လၢနီၤ BGF တၢ်ပၢအဝဲန့ၣ် အပူၤဖဲန့ၣ် ဟီၣ်ကဝီၤဖဲန့ၣ်နီၤ, ဒီးတဲဝဲဒၣ်လၢနီၤ သူမှဲကျိဖီခိၣ်ဖဲန့ၣ်မ့ၢ်နီၤ, လၢယိၤကီၢ်တပၤန့ၣ်နီၤ, တဲဒၣ်ကက့ၤအိးထီၣ်က့ၤဝဲဒၣ်နီၤ, ယိၤအဝဲန့ၣ် ခိၣ်နၢ်သ့ၣ်တဖၣ်ကက့ၤအိးထီၣ်က့ၤဝဲဒၣ်နီၤ. ဒီးလၢ COVID-19 တၢ်ဆူးတၢ်ဆါအဃိန့ၣ်နီၤ, လၢယိၤကီၢ်တပၤန့ၣ်နီၤ, အဝဲသ့ၣ်ပံးဃာ်ပာ်စၢၤဝဲဒၣ် ဂိတ်ဝဲန့ၣ်နီၤ, လၢအအိၣ်ဝဲဒၣ်လၢအဝဲန့ၣ် မဲဆောက်ဒီး မြဝတီ ကုန်သွယ်ရေးလမ်းကြောင်းမ့ၢ်နီၤ, စံးတၢ်န့ၣ် တၢ်ဝံစိာ်တီဆှၢကျဲဖီခိၣ်မ့ၢ်နီၤ, ဒီးဘၣ်ဃးဝဲဒၣ်လၢနီၤ ကက့ၤအိးထီၣ်က့ၤဝဲဒၣ်နီၤ, တၢ်ဝံစိာ်တီဆှၢအကျဲလၢကီၢ်ဆၢန့ၣ်န့ၣ်နီၤ, September အသီ 20 ဖဲန့ၣ်တဝဲနီၤ, ယိၤကီၢ်နီၤ ဖဲန့ၣ် အဝဲန့ၣ် province တဝဲန့ၣ်နီၤ, ခိၣ်နၢ်သ့ၣ်တဖၣ်အဝဲအိၣ်ဖှိၣ်ဝဲဒၣ် ထံၣ်လိာ်သးဒီးကတိၤတၢပီးသကိးဝဲဒၣ်နီၤ. ဒီးလၢယိၤကီၢ်န့ၣ်နီၤ, တဲဝဲဒၣ် မ့မ့ၢ်ဒၣ်တၢ်ဝံစိာ်တီဆှၢဂိတ်နီၤ, လၢအိၣ်ဝဲဒၣ်လၢကီၢ်ဆၢဒ်န့ၣ်န့ၣ် အိၣ်ဝဲဒၣ် 34 ခါနီၤ, 34 ခါညါနီၤ. ဒီးအဝဲန့ၣ် တဲဝဲဒၣ်လၢ ဂိတ်သ့ၣ်တဖၣ်အံၤနီၤ, တၢ်ဝံစိာ်တီဆှၢနီၤ, စံးတၢ်န့ၣ် တၢ်ဆှၢဝဲဒၣ်တၢ်ဖိတၢ်လံၤလၢ ယိၤကီၢ်စ့ၢ်ကီးပယီၤနီၤ, ဒီးတၢ်ဆှၢထီၣ်ဆှၢလီၤတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ, ယိၤတၢ်ဟဲနုာ်နီၤ, ယိၤကီၢ်တၢ်ဟဲနုာ်အိၣ်ဝဲဒၣ်လၢနီၤ အကကွဲၢ်ညါနီၤ. အဃိသတးန့ၣ် လၢအဝဲသ့ၣ်ပံးဃာ်ဝဲဒ်န့ၣ် ဘၣ်ဒိဝဲဒၣ်စံးဘှါယ့ၣ်နီၤ, ဘၣ်ဒိဝဲဒၣ်မုၢ်ကျိၤဝဲၤကွာ်, အဃိသတးန့ၣ် ကက့ၤအိးထီၣ်က့ၤဝဲဒၣ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢနီၤ ကီၢ်ပယီၤတခီဒ်န့ၣ်နီၤ, ဂိတ်သ့ၣ်တဖၣ်အံၤန့ၣ် မတၤဘၣ်ဘျုးဝဲလဲၣ်နီၤ, အတဲဝဲဒၣ်နီၤ ချစ်သူနီၤ, တဲဒၣ်လၢ ကရင်ပြည်နယ်နီၤ, သုးခိးကီၢ်ဆၢနီၤ, လၢအဝဲန့ၣ် BGF သ့ၣ်တဖၣ်န့ၣ်နီၤ, တဲဒၣ် ဗိုလ်မှူးကြီး စောချစ်သူ ဒီး ဗိုလ်မှူး ဇော်မိုးသုဉ် နီၤ, အတဲဒၣ် ချစ်သူ ဒီး မိုးသုဉ် ခံဂၤန့ၣ်နီၤ, မ့ၢ်ပှၤခိၣ်သ့ၣ်လၢနီၤ အဘၣ်ဘျုးဝဲဒၣ်လၢနီၤ အဝဲန့ၣ် ဂိတ်သ့ၣ်တဖၣ်အံၤအဖီခိၣ်မ့ၢ်နီၤ, ဘၣ်ဘျုးဘၣ်ဖှိၣ်ဝဲဒၣ်လၢနီၤ ဂိတ်သ့ၣ်တဖၣ်အံၤအဖီခိၣ်နီၤ. ဒီး ကညီဒီကလုာ်စၢဖှိၣ်ကရၢ KNU အဝဲန့ၣ်တၢ်ကစီၣ်တဝဲနီၤ, တဲဒၣ်လၢနီၤ လၢဖဲန့ၣ်န့ၣ်နီၤ ပှၤလၢအဝဲန့ၣ် ဂိတ်လၢတဘၣ်ဃးဒီး BGF န့ၣ် တအိၣ်ကဲဆိဘၣ်နီၤ. ဒီးအတဲဝဲဒၣ်နီၤ လၢတၢ်ကက့ၤအိးထီၣ်က့ၤဝဲဒၣ်နီၤ အဝဲန့ၣ် ဂိတ်သ့ၣ်တဖၣ်အံၤန့ၣ်နီၤ လၢ BGF သ့ၣ်တဖၣ်အဂီၢ်ဒ်န့ၣ်နီၤ ကဲဝဲဒၣ်နီၤ အဝဲန့ၣ် ကျိၣ်စ့ဟဲနုာ်အကျဲလီၤနီၤ. အဃိသတးန့ၣ် နကွၢ်စၢ်နီၤ အဝဲန့ၣ် BGF သ့ၣ်တဖၣ်န့ၣ်နီၤ ဟံးန့ၢ်ဝဲဒၣ်နီၤ ပှၤကညီအမံၤနီၤ ကဲဝဲဒၣ် ပှၤမ့ၢ်တဲန့ၣ် ပှၤတဲလၢအကဲဒၣ် ပှၤကညီစိာ်တၢ်စုကဝဲၤစ့ၢ်ကီးလီၤမ့ၢ်ဧါနီၤ. ဒီးဒ်သိးသုးခိၣ်နီၤ အဝဲန့ၣ် မီၤချစ်သူသ့ၣ် မီၤသိၣ်သ့ၣ်န့ၣ် အဝဲသ့ၣ်မၤသးဒ်သိးလၢ အမၤဘၣ်ဘျုးပှၤကညီဖိသ့ၣ်မတၤသ့ၣ် အနီၢ်ကီၢ်န့ၣ် ပှၤကညီဖိအီၣ်ဘၣ်တၢ်ဘျဲၣ်အစဲးလီၤနီၤ လၢတၢ်လီၢ်ဖဲန့ၣ် အဝဲသ့ၣ်ဟံၣ်ဖိဃီဖိန့ၣ် ကဲဒိၣ်လီၤလဲၣ်နီၤ. လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ဒိကနၣ်ဝဲဒၣ်နီၤ အပၢ်ယၢ်ပယီၤအဝဲန့ၣ် မင်းအောင်လှိုင် အကလုၢ်နီၤ ဒ်သိးကအီၣ်ဘၣ်ဝဲဒၣ်နီၤ တၢ်ဘၣ်ဘျုးသ့ၣ်တဖၣ်အံၤလၢအနီၢ်ကစၢ်အဂီၢ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ ဂိတ်သ့ၣ်တဖၣ်အံၤန့ၣ်နီၤ တဲဝဲဒၣ်အဝဲကက့ၤအိးထီၣ်က့ၤဝဲဒၣ်နီၤ ဒီးကက့ၤအိးထီၣ်က့ၤဝဲဒၣ်န့ၣ်နီၤ မ့မ့ၢ်ဝဲဒၣ်လၢနီၤ ဘၣ်ဃးဝဲဒၣ်လၢပှၤလဲၤမၤတၢ်လၢ မဲဆောက်သ့ၣ်မတၤသ့ၣ်ဟီဒ်န့ၣ် တၢ်လဲၤထီၣ်က့ၤလီၤအဂီၢ်ဒ်န့ၣ် အဝဲသ့ၣ်တတပိာ်ဝဲဒၣ်နီၤ လီၤတံၢ်လီၤဆဲးဘၣ်နီၤ အိၣ်ဒၣ်လီၤလၢနီၤ အဝဲန့ၣ် ကက့ၤအိးထီၣ်က့ၤဒၣ် ဂိတ်သ့ၣ်တဖၣ်အံၤ လၢတၢ်ဝံစိာ်တီဆှၢအဂီၢ်လၢအဝဲန့ၣ် တၢ်ဖိတၢ်လံၤသ့ၣ်ဒ်န့ၣ်အဂီၢ်လီၤမ့ၢ်နီၤ. အဝဲန့ၣ်တခါ ဒီး ကကွၢ်ဆိ comment ကဲနီၤ တၢ်ဘျုးတၢ်ဘျုး BGF Burma military, please stop killing ethnic people. You have stayed already. Thankful for what you already have. Some people don't have food in African country. Some people don't have food in Burma, okay? အဃိသတးန့ၣ် ပှၤသ့ၣ်တဖၣ်န့ၣ် အလီၤဘၣ်နီၤ, အဝဲန့ၣ် တၢ်သူၣ်လီသးကွံန့ၣ် ပတုာ်ဝဲတန့ၢ်လၢၤဘၣ်နီၤ. အဃိသတးန့ၣ် ပှၤလၢ ယတဲယဖိမ့ၢ်တကနၣ်န့ၣ် ယတဲအီၤမးနီၤ, တၢ်လၢပတဲအါန့ၣ်နီၤ, ပမ့ၢ်ကဲပှၤကညီန့ၣ် ပဘၣ်ကနၣ်တၢ်နီၤ, ပမ့ၢ်တကနၣ်ဘၣ်ဒီး ပကဲဆၣ်ဖိကီၢ်ဖိလီၤနီၤ. အဃိသတးန့ၣ် ဆၣ်ဖိကီၢ်ဖိကနၣ်တၢ်တသ့အဃိပတီၢ်နီၤ, အဃိန့ၣ် နမ့ၢ်တကနၣ်ယကတီၢ်နၤ, အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် ဆၣ်ဖိကီၢ်ဖိလီၤနီၤ, နတဲသ့ၣ်အနၢ်ကုာ်တအိၣ်လၢၤဘၣ်နီၤ, အဃိသတးန့ၣ် Okay ဒီးဆူညါတခါနီၤ, ဆူညါတခါန့ၣ်နီၤ ယကတဲပျးဝဲဒၣ်ဘၣ်ဃးဝဲဒၣ်လၢနီၤ, ဘၣ်ဃးဝဲဒၣ်လၢကီၢ်ပယီၤပူၤန့ၣ်နီၤ တၢ်ဒုးတၢ်ယၤသ့ၣ်တဖၣ်အံၤန့ၣ်နီၤ, ထံရူၢ်ကီၢ်သဲး, ထံရူၢ်ကီၢ်သဲးနီၤ, ဘၣ်ဃးထံရူၢ်ကီၢ်သဲးတၢ်အိၣ်သးဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ထံဒိၣ်ကီၢ်လဲၢ်န့ၣ်ထံၣ်ဝဲဒၣ်ဒ်လဲၣ်နီၤ, ဒီး အရဝတံတၢ်ကစီၣ်တဝဲပာ်ဖျါထီၣ်ဝဲဒၣ်နီၤ, လၢ September ထီၣ်ဝဲဒၣ် 7 သီန့ၣ်နီၤ, NUG လၢအမ့ၢ်ဝဲဒၣ် National Unity Government အမျိုးသားညီညွတ်ရေးအစိုးရ ဒၣ်ဝဲနီၤ, အဝဲသ့ၣ်တဖၣ်န့ၣ်နီၤ ဘိးဘၣ်ရၤလီၤဝဲဒၣ် လၢစးထီၣ်မုၢ်နံၤဝဲန့ၣ် အဝဲသ့ၣ်ကဒုးဝဲဒၣ်ပယီၤသုးမီၤစိရိၤနီၤ, ဘၣ်ဆၣ်ဒီးနီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပှၤ interview ဝဲဒၣ်နီၤ, အဝဲန့ၣ် Richard Herszin လၢအကဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဘၣ်ဃးဝဲဒၣ်လၢကီၢ်ပယီၤတၢ်အိၣ်သးနီၤ, ပှၤသံကွၢ်ဝဲဒၣ်အီၤနီၤ, ဒီးအဝဲမ့ၢ်ဒၣ်ပှၤတဂၤလၢအခီၣ်ကွၢ်ဝဲဒၣ် ပတဲတၢ်လၢတၢ်သဘံၣ်သဘုၣ်လၢဟီၣ်ခိၣ်အဝဲန့ၣ် ဟီၣ်ခိၣ်ဒီဘ့ၣ်အကျါ ကရၢအကျါတဂၤနီၤ, လၢအမ့ၢ်ဒၣ် International Crisis Group နီၤ, ICG နီၤ, International Crisis Group နီၤ, ဒီးဘၣ်ဃးဝဲဒၣ်လၢနီၤ NUG ဘိးဘၣ်ရၤလီၤတၢ်ဒ်အံၤန့ၣ်နီၤ, အဝဲန့ၣ် ပကတဲတၢ်လဲၣ်နီၤ, ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဆီၣ်ထွဲဝဲဒၣ်နီၤ တၢ်စုဆူၣ်ခီၣ်တကးဘၣ်, ဒီးတဆီၣ်ထွဲစ့ၢ်ကီးဝဲဒၣ်လၢနီၤ တၢ်စုကဝဲၤတပၤဘၣ်နီၤ, တဆီၣ်ထွဲစ့ၢ်ကီးဒၣ်လၢတၢ်စုကဝဲၤတပၤဘၣ်နီၤ, ဒီးတဲဒၣ်နီၤ NUG ဟီဒ်န့ၣ်နီၤ အတၢ်လဲၤခီဖျိလၢတၢ်ဒုးတၢ်ယၤစ့ၢ်ကီးတအိၣ်စ့ၢ်ကီးဘၣ်နီၤ, ကဲဒၣ်ဒ်သိးပဒိၣ်လၢတၢ်ဒုးအိၣ်ထီၣ်သီသီကဲဘှဲလီၤနီၤ, အသုးမုၢ်သံၣ်ဘိတအိၣ်ဘၣ်, တၢ်မနုၤမတၤမးတအိၣ်ဘၣ်နီၤ, အိၣ်ဒၣ် PDF သ့ၣ်တဖၣ်န့ၣ် မ့ၢ်ဒၣ်သူၣ်ဘီၣ်သးစၢ်လၢအလဲၤမၤန့ၢ် training မဟါကတနံၤလီၤနီၤ, အဃိသတးန့ၣ်နီၤ ပှၤသံကွၢ်ဝဲဒၣ်နီၤ ပှၤသံကွၢ်ဝဲဒၣ်နီၤ PDF ဒီးအဝဲန့ၣ် ဒ်သိးအဒိ KNPP သုးမုၢ်ဧါ KNU သုးမုၢ်ဧါန့ၣ်န့ၣ် လီၤဆီဒ်လဲၣ်မ့ၢ်နီၤ, PDF န့ၣ်နီၤ ပှၤအိၣ်ဖျဲၣ်လၢမဟါတလါပှၤ 5 လါဖိနီၤ, မ့မ့ၢ်ဝဲဒၣ်လၢအဝဲန့ၣ် KNU KNLA အီၤဒ်န့ၣ် ပှၤလၢအသးနံၣ် 70 ဖျၢၣ်လံနီၤ, အဃိသတးန့ၣ် experience န့ၣ်လီၤဆီနီၤ, အဃိသတးန့ၣ်နီၤ ဘၣ်ဃးဝဲဒၣ်လၢနီၤ တၢ်အိၣ်သးလၢကီၢ်ပယီၤခဲအံၤန့ၣ်နီၤ ပှၤသံကွၢ်ဝဲဒၣ်မ့ၢ်နီၤ, သံကွၢ်ဝဲဒၣ်ဒ်သိး NUG သ့ၣ်တဖၣ်နီၤ စးထီၣ်လၢအဝဲသ့ၣ်တဲဒၣ်လၢကဒုးပယီၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ထိုးစစ်ဆင်နီၤ စံးတၢ်န့ၣ် လဲၤထီၣ်ဒုးဝဲဒၣ်နီၤ တၢ်လီၤဘျုးတီၤညါနီၤ, ဒီးပှၤသံကွၢ်ဒၣ်မ့ၢ်အဝဲန့ၣ် PDF သ့ၣ်တဖၣ်ဘၣ်ဒိဘၣ်ထံးဒ်သိးလီၤကန့ၣ်အိၣ်ဒီဒူၣ်ဧါနီၤ, PDF သ့ၣ်တဖၣ်အလီၢ်ဒ်နီၤ တဲဒၣ်အနီၣ်ဂံၢ်န့ၣ်လၢအထံဒ်မးန့ၣ်ထီၣ်ဘးဘၣ်, မ်မ့ၢ်ကလၢနီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်မၤဝဲဒၣ်ပှၤ ဒုးဝဲဒၣ် အဝဲန့ၣ် PDF မ့ၢ်တန့ၢ်ဘၣ် ဒုးဝဲဒၣ် KNLA မ့ၢ်တန့ၢ်ဘၣ်န့ၣ် က့ၤမၤမတၤဒ်လဲၣ် အဝဲသ့ၣ်န့ၣ် ပယီၤတဲလၢ စောင့်ကြည့်ရုံ နီၤ အက့ၤမၤဝဲဒၣ်ပှၤကမျၢၢ်လီၤနီၤ, အဃိသတးန့ၣ် အိၣ်လၢအဝဲသ့ၣ်မၤအၢမၤနးပှၤကမျၢၢ် မၤသံဝဲဒၣ်ပှၤကမျၢၢ်ဒ်န့ၣ်သ့ၣ်တဖၣ်ဒ်န့ၣ်နီၤ အိၣ်ဝဲဒၣ်အါမးနီၤ, အဃိသတးန့ၣ်နီၤ တဲဝဲဒၣ်မ့ၢ်နီၤ NUG န့ၣ်နီၤ အဒုးဝဲဒၣ်ပယီၤသုးမီၤစိရိၤဝဲအံၤ မ့ၢ်နၢၤဘၣ်ဖုးအီၤဒ်န့ၣ်နီၤ အဝဲန့ၣ် ဘၣ်သ့ၣ်သ့ၣ်န့ၣ် ထံကီၢ်ဒ်သိးအမ့ၢ်တရူးကီၢ်သ့ၣ်ဒီး အဝဲန့ၣ်ထံကီၢ်ဂုၤဂၤဒ်န့ၣ်နီၤ ကပာ်လံာ်ပာ်ကဲအီၤ ကစးထီၣ်ပာ်လံာ်ပာ်ကဲအီၤမ့ၢ်နီၤ, ခဲအံၤဒ်န့ၣ်နီၤ လီၤဂာ်ဝဲဒၣ်လၢ ပဆီၣ်ထွဲအီၤ ခီဖျိလၢအဝဲန့ၣ် ခီဖျိလၢအထီဒါဒၣ်သုးမီၤစိရိၤနီၤ, ခီဖျိလၢအဆၢထၢၣ်ဒီးပှၤကမျၢၢ် ဘၣ်ဆၣ်ဒီးမ့မ့ၢ်ဒၣ်လၢထံရူၢ်ကီၢ်သဲး economy မနုၤမတၤဒ်န့ၣ်အီၤဒ်န့ၣ် power သ့ၣ်တအိၣ်ဝဲဒၣ်ထဲန့ၣ်ဘၣ်မ့ၢ်နီၤ, power မ့ၢ်တအိၣ်ဘၣ်မ့ၢ်နီၤ, ပမ့ၢ်ဘၣ်တဲန့ၣ်မ့ၢ်နီၤ, ဒီးအဂၤတမံၤန့ၣ်နီၤ အဝဲသ့ၣ်န့ၣ်နီၤ ထံဂုၤကီၢ်ဂၤတမ့ၢ်လၢကဆီၣ်ထွဲဝဲဒၣ်လၢတၢ်စုကဝဲၤဘၣ်နီၤ, လၢအပူၤကွံာ်န့ၣ် တဲမ့ၢ်အမဲရကၤလဲၤဒုးမတၤဒုး မတၤမးတလဲၤဒုးကဲနၤဘၣ်, Joe Biden, Donald Trump ဂ့ၤ, Obama ဂ့ၤ, George W Bush ဂ့ၤ မတၤမးတလဲၤဒုးကဲနၤဘၣ်နီၤ, ဒီးအဘူးကတၢၢ်န့ၣ်လၢ Pakistan ဒၣ်ဝဲနီၤ, ပှၤအဲၣ်ဒိးပတုာ်ဝဲဒၣ်တၢ်ဒုးတၢ်ယၤအဃိန့ၣ် အမဲရကၤသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်နီၤ, အဃိသတးန့ၣ်နီၤ အဝဲန့ၣ်တၢ်အိၣ်သးလၢကီၢ်ပယီၤန့ၣ်နီၤ ကမၤဝဲဒၣ်ဒ် တၢ်အိၣ်သးန့ၣ်မ့ၢ်ဝဲဒၣ်ဒ်အံၤ, အဃိသတးန့ၣ်နီၤ ပထံၣ်ဒၣ်လၢနီၤ ပဝဲ ပှၤကညီခိၣ်နၢ်န့ၣ်နီၤ ပာ်လီၤဝဲဒၣ်လၢနီၤ ပဆီၣ်ထွဲဒၣ်ပှၤလၢအထီဒါဝဲဒၣ်သုးမီၤစိရိၤနီၤ, ဒီးပှၤတနီၤနီၤနၢ်ပၢၢ်ကမၣ်ဝဲဒၣ်နီၤ, တၢ်လၢပဆီၣ်ထွဲစံးတၢ်န့ၣ် ပမ့ၢ်ဝဲဒၣ်နီၤ ပှၤတဖုတကလုာ်လၢအဂံၢ်ဆူၣ်န့ၢ်ဒံးဒီး ပဆီၣ်ထွဲပှၤ လၢအဂံၢ်စၢ်နီၤ, မ့တမ့ၢ်ဒီးအဝဲန့ၣ် ဒ်န့ၣ်မ့ၢ်နီၤ, ဒီးအဂၤတမံၤန့ၣ်နီၤ တမ့ၢ်ဝဲဒၣ်လၢပလဲၤအိၣ်လၢအဖီလာ်ဘၣ်, တမ့ၢ်ဝဲဒၣ်လၢ NUG ပၢဝဲဒၣ်ပခိၣ်နၢ်သ့ၣ်တဖၣ်ဘၣ်နီၤ. ခဲအံၤန့ၣ် ပခိၣ်နၢ်သ့ၣ်တဖၣ်န့ၣ် ဆၢထၢၣ်လၢအကစၢ် အဝဲန့ၣ် အတၢ်ဆၢတဲာ်အတၢ်ပၢတၢ်ပြးလီၤ. ဒီးဆီၣ်ထွဲဒၣ်ပှၤလၢအဒုးဝဲဒၣ်သုးမီၤစိရိၤဒ်န့ၣ်မ့ၢ်နီၤ. အဃိသတးန့ၣ် အဝဲန့ၣ် ခွဲးအဘၢၣ်စၢၤမ့ၢ်ရှဲတစဲး မ့တမ့ၢ်အီၤဒ်န့ၣ် မ့ၢ်ခံခူၣ်ဖဲန့ၣ် ပဟးတဲကြီဒၣ်နီၤ. ဒ်သိး မ့ၢ်တဲဝဲဒၣ်ပှၤဆီၣ်ထွဲ CRPH မနုၤမတၤန့ၣ် ကဲပယီၤခဲလၢာ်တမ့ၢ်ဘၣ်နီၤ. တၢ်လၢပဆီၣ်ထွဲစံးတၢ်န့ၣ်နီၤ ယတဲဝံၤလံနီၤ ဖဲလၢ BGF ဟဲဒုးဝဲဒၣ်ပှၤကညီန့ၣ်နီၤ ပယီၤမၤဒ်လဲၣ် လဲၤဒုးစၢ်ခီနီၤ. အဃိသတးန့ၣ် PDF ဒုးပယီၤန့ၣ် ပဝဲစ့ၢ်ကီးဘၣ်မၤလဲၤဒုးစၢ်ခီမ့ၢ်ဧါနီၤ, ပအီပီတသ့စ့ၢ်ကီးဘၣ်နီၤ. အဃိန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်သးသ့ၣ်တဖၣ်နီၤ. Depend on how you treat them, good or bad. My friend, I have question about NUG and PDF. So do you trust this? But for me, I'm not trusting NUG and PDF. Remember everything in 1945 နီၤ. ခဲခဲအံၤန့ၣ်နီၤ တၢ်စိကမီၤန့ၣ်နီၤ တအိၣ်ဝဲဒၣ်လၢအဝဲသ့ၣ်စုပူၤဘၣ်နီၤ. တၢ်စိကမီၤန့ၣ် အိၣ်ဝဲဒၣ်လၢနီၤ ကလုာ်ဒူၣ်သ့ၣ်တဖၣ်စုပူၤလီၤနီၤ. ကလုာ်ဒူၣ်လၢအအိၣ်ဒီးတၢ်စုကဝဲၤသ့ၣ်တဖၣ်စုပူၤလီၤနီၤ. အဃိသတးန့ၣ်နီၤ ပနာ်အီၤဧါ တနာ်အီၤဧါဒ်န့ၣ် လိၣ်ဝဲဒၣ်လၢပမၤတၢ်အဖီခိၣ်လီၤနီၤ. အဃိသတးန့ၣ် ပတဲတၢ်လၢအဝဲန့ၣ် ပဟ့ၣ်ဝဲဒၣ်ဒိ အမဲရကၤဝဲအံၤန့ၣ်နီၤ တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးတၢ်မၤနီၣ်မၤဃါသ့ၣ်မတၤသ့ၣ်ဒီး တၢ်ကွဲးနီၣ်ကွဲးဃာ်နီၤ အဒိ ပကတဲဒ်လဲၣ်နီၤ ပအိၣ်လၢထံလီၢ်ကီၢ်ပူၤခါန့ၣ်နီၤ ပသးနံၤမးန့ၣ် ပတနီၤဘၣ်ပအိၣ်ဖျဲၣ်နံၤလၢ ဖဲအံၤန့ၣ် တၢ်မၤနီၣ်ခဲလၢာ်ခဲဆ့နီၤ ဘၣ်မနုၤဃိလဲၣ်နီၤ တၢ်မ့ၢ်လဲၤကမူၤကမၣ်န့ၣ် ပှၤ trace က့ၤဘၣ်နီၤ ဒီးအဂၤတမံၤန့ၣ် ပှၤတနာ်ဝဲဒၣ်ပှၤကိးဂၤဒဲးဘၣ်နီၤ ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ နမၤသကိးတၢ်သ့နီၤ ဘၣ်ဆၣ်ဒီးနကဘၣ် smart မ့ၢ်နီၤ. အဃိန့ၣ် တၢ်ခါအံၤဒ်န့ၣ် အိၣ်ဝဲဒၣ်လၢနီၤ အဝဲန့ၣ် ပတဲတၢ်လၢခိၣ်နၢ်ဖီခိၣ် တမ့ၢ်လၢပတဲလၢ ပတနာ်သ့ဘၣ်ဘၣ်န့ၣ်န့ၣ် ပပံးတဃာ်ကျဲတၢ်မၤသကိးခဲလၢာ်တမ့ၢ်ဘၣ်နီၤ. ဒီးတမ့ၢ်လၢပတဲလၢပနာ်သ့ဒီး ပကလဲၤဖူလဲဖူဆိအီၤန့ၣ်ဘၣ်နီၤ. အဃိသတးန့ၣ်နီၤ အဝဲသ့ၣ်န့ၣ်နီၤ မၤသကိးတၢ်န့ၣ် အ strategy ကဘၣ်အိၣ်စ့ၢ်ကီးလီၤမ့ၢ်နီၤ. ဒီးအမၤသံဝဲဒီဒူၣ်ညါနီၤ, PDF မၤသံဝဲဒၣ်ဒီဒူၣ်ညါမ့ၢ်နီၤ. အဃိသတးန့ၣ် ဒိးသန့ၤစ့ၢ်ကီးသးလၢပှၤကမျၢၢ်သ့ၣ် support အဖီခိၣ်မ့ၢ်နီၤ. ပှၤကမျၢၢ် support မ့ၢ်အါန့ၣ် အဝဲသ့ၣ်ဆဲးလဲၤဝဲဒၣ်ကန့ၢ်နီၤ. ပှၤကမျၢၢ် support မ့ၢ်လီၤတံၢ်လီၤဆဲးအီၤဒ်န့ၣ် တၢ်ကီတၢ်ခဲကအိၣ်ထီၣ်နီၤ. ဒ်သိးလီၤလၢပဝဲအဝဲန့ၣ် ပသုးမုၢ်စ့ၢ်ကီးလီၤမ့ၢ်နီၤ. ပဝဲပကဲပှၤကမျၢၢ်လၢတၢ်လီၢ်ကိးပူၤဒဲးနီၤ, တမ့ၢ်ထဲလၢထံကီၢ်ဂၤဘၣ်, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဒိၣ်ကီၢ်လဲၢ် ခဲလၢာ်ခဲဆ့ ဘၣ်ဆီၣ်ထွဲမ့ၢ်နီၤ. အဝဲန့ၣ်န့ၣ်နီၤ ဆဲးလဲၤဒၣ်ကန့ၢ် တၢ်ဝဲန့ၣ်တမ့ၢ်ပယီၤသုးဘၣ်နီၤ, အဝဲန့ၣ်တၢ်လၢ PDF န့ၣ်နီၤ ပာ်ဃုာ်ဝဲဒၣ်ခဲလၢာ်လီၤနီၤ. PDF လၢကရံၣ်နံၣ်အိၣ်, PDF လၢချင်းကီၢ်အိၣ်, PDF လၢယိၤဒိၣ်ကီၢ်အိၣ်, PDF လၢပှၤကညီကီၢ်လၢအဝဲန့ၣ် ထံတၢ်စုတပၤအိၣ်နီၤ. အဃိသတးန့ၣ် လီၤဆီတစဲးဖိနီၤ, တမ့ၢ်ထဲဝဲဒၣ်ပယီၤသုးသ့ၣ်တဖၣ်ဘၣ်နီၤ. မီၤထိ, မီၤထိတဲဒၣ်လၢ ဟါ ယကွဲး comment တဘၣ်ဘၣ် ယကမၤလီၤတၢ်သးဖျၢၣ်ဒီဒူၣ်ဒီထၢလီၤ. Would you support NUG and PDF နီၤ? မ့ၢ်နီၤ ယ support အဝဲသ့ၣ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် ကီၢ်ပယီၤပူၤပှၤကမျၢၢ်လၢအဘၣ်ကီဘၣ်ခဲအိၣ်ဒီဒူၣ်နီၤ, ဒီးအဝဲန့ၣ်အသုးမုၢ်သံၣ်ဘိက့ၤမၤသံက့ၤအီၤ, ဒီးပှၤလၢအဟံးထီၣ်တၢ်စုကဝဲၤန့ၣ်မ့ၢ်ဒၣ်ပှၤကမျၢၢ်လီၤနီၤ, PDF န့ၣ်မ့ၢ်ဒၣ်ပှၤကမျၢၢ်လီၤနီၤ. အဃိသတးန့ၣ် ပှၤကမျၢၢ်လၢအဒုးဝဲဒၣ်သုးမီၤစိရိၤန့ၣ် ယဆီၣ်ထွဲလီၤနီၤ, ယ support အဝဲသ့ၣ်လီၤနီၤ, ယဆီၣ်ထွဲအဝဲသ့ၣ်လီၤ. စံးတၢ်ပ support စံးယၤန့ၣ် တမ့ၢ်မးပလဲၤမၤနီတမံၤဒီး အိၣ်လီၤလၢပတဲလၢပ support အဝဲသ့ၣ်လီၤ မ့ၢ်ဧါနီၤ. အဝဲန့ၣ် တမ့ၢ်လၢပလဲၤဟ့ၣ်အီၤစ့စ့, တမ့ၢ်လၢပလဲၤဒုးစၢ်တၢ်စ့နီၤ. နာ်က့ PDF န့ၣ်ကဲပှၤကမျၢၢ်လီၤနီၤ, အဃိန့ၣ်ပ support ဝဲဒၣ်အီၤမ့ၢ်နီၤ. ဒီး NUG န့ၣ်နီၤ, ပမ့ၢ်တဲလၢအဝဲန့ၣ် ပမၤသကိးတၢ်ဒီးပယီၤတမုာ်နာ်က့ NUG န့ၣ်နီၤ, ကီၢ်ပယီၤလိၣ်ဘၣ်ဝဲ လီၤဆီဒၣ်တၢ်ကီၢ်ပယီၤပှၤကမျၢၢ်ဖိသ့ၣ်တဖၣ်နီၤ, ပတဘၣ်ဆိကမိၣ်ထဲလီၤလၢပကစၢ်ပှၤကညီတဖုအဂီၢ်ဘၣ်. ကီၢ်ပယီၤပူၤန့ၣ်နီၤ, ပှၤကညီဖိအိၣ်ဝဲဒၣ်လၢအကကွဲၢ်ဒ်လၢအတအိၣ်ဝဲဒၣ်လၢ KNU တၢ်ပၢ, ကီၢ်ပယီၤပူၤန့ၣ် ကလုာ်ဒူၣ်အဂၤအိၣ်ဝဲဒၣ်လၢအကကွဲၢ်ဒ်နီၤ, လၢအကဲဝဲဒၣ်ပှၤလၢတအိၣ်ဒီးတၢ်စုကဝဲၤသ့ၣ်တဖၣ်. အဃိသတးန့ၣ်နီၤ, အဝဲသ့ၣ်လိၣ်ဘၣ်ဝဲဒၣ်နီၤ, ပဒိၣ်လၢအ support အစှၤကတၢၢ်န့ၣ် NUG န့ၣ်နီၤ, မ့ၢ်ဝဲဒၣ်ပှၤဆၢထၢၣ်လၢပှၤကမျၢၢ်အဂီၢ်နီၤ. အဃိသတးန့ၣ် ယ support အီၤနီၤ. ဘၣ်မနုၤဃိလဲၣ်, ယဆိကမိၣ်ထဲလီၤလၢ ယမ့ၢ်ဆိကမိၣ်ထဲလီၤလၢယပှၤကညီတဖုအဂီၢ်န့ၣ်နီၤ, အဝဲန့ၣ်ယမ့ၢ်ဒၣ်ပ ပှၤတၢ်ထံၣ်အအံးအဆံးဒ်သိးပယီၤမၤလဲၤအီၣ်ကီၢ်သ့ၣ်တဖၣ်လီၤမ့ၢ်နီၤ. Thanks for your help, PDF Brotherhood. မစိုးရိမ်ပါနဲ့, သူတို့တွေ မကြာခင် နေဝင်ချိန်ရောက်တော့မယ်နော်. ပမ့ၢ်ဒုးအီၤဆူၣ်ဆူၣ်န့ၣ်နီၤ, တမံၤနီၤ လၢမုၢ်ကပှၤ interview ဝဲဒၣ်ပှၤတဂၤန့ၣ် အတဲဒၣ်မ့ၢ်နီၤ, တၢ်ဒုးတၢ်ယၤတဘျီညါအံၤဒ်န့ၣ် လီၤဆီနီၤ, လၢအပူၤကွံာ်န့ၣ် ပယီၤသုးန့ၣ် အဝဲဒုးဝဲဒၣ်ပှၤတဖုတဖုလီၤနီၤ. ခဲအံၤန့ၣ် ပှၤဒုးဖှိၣ်အီၤကိးဖူဒဲမ့ၢ်နီၤ. အဃိသတးန့ၣ် အလိၣ်ဝဲဒၣ်လၢပကဘၣ်ဃူနီၤ, ပကဘၣ်ဃူစံးတၢ်န့ၣ်နီၤ, PDF မ့ၢ်ဒုးန့ၣ် တဲအီၤဒုးမ့ၢ်နၢၤ, ချင်းမ့ၢ်ဒုးန့ၣ် တဲအီၤဒုးမ့ၢ်နၢၤ, ကချင်မ့ၢ်ဒုးန့ၣ် တဲအီၤဒုးမ့ၢ်နၢၤနီၤ. ပမ့ၢ် support လိာ်သးဒ်န့ၣ်န့ၣ် ပယီၤသုးဝဲအံၤလီၤပှီၢ်ကညီလီၤ. ပမ့ၢ်တ support လိာ်သးဘၣ်ဟီဒ်န့ၣ် ပယီၤသုးကမၤဒ်လဲၣ်, ကဟဲယါပှၤတဘျီ ကလဲၤယါလၢန့ၣ်ဘျီလၢန့ၣ်ဘျီန့ၣ်န့ၣ်နီၤ, တပိတလိၣ်ပဒဲတဒုဒ်သိးလၢပျၢၤအီၤန့ၣ်န့ၣ်နီၤ, ထီဘိန့ၣ်နီၤ အဝဲသ့ၣ်မၤနၢၤ ကမၤနၢၤတၢ်လီၤမ့ၢ်နီၤ. ပယီၤဟးကီးပတုာ်ပှၤကါလၢဝီလံနီၤ, ပယီၤဒ် အမၤတၢ်ကီတၢ်ခဲ ကိးမံၤကိးကလုာ်လီၤ. Okay. Okay, တၢ်ဘျုးဒိၣ်မးနီၤ, ဒီးပကလဲၤဝဲဒၣ်လၢခံကတၢၢ်တခါန့ၣ်နီၤ, How about အဝဲကီၢ်သူလ့ၤ KNU? What do you mean နီၤ? တၢ်သံကွၢ်ဝဲဝဲန့ၣ် တကုာ်တကျီအဃိန့ၣ် ဘၣ်စံးဆၢနၤဒ်လဲၣ်တသ့ၣ်ညါဘၣ်နီၤ. AA တဖုန့ၣ်ဘှ့ၣ်နီၤ အဃိသတးန့ၣ် Okay, ကလူၤဃုအါထီၣ်တၢ်ကစီၣ် ဘၣ်ဃးလၢ AA ဘၣ်ဃးလၢ KIA သ့ၣ်နီၤ, တနၢ်ဟူဖးယံာ်ဖိညါလံနီၤ. ဒီးအိၣ်ခိးဝဲဒၣ်ဆူညါတခါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသုနီၤ, လၢအဝဲန့ၣ် နံၣ်ပီထံကီၢ်ပူၤန့ၣ် ပှၤကီၢ်ပယီၤဖိအိၣ်ဝဲဒၣ်နီၤ. အဃိသတးန့ၣ် အဝဲန့ၣ် အဝဲသ့ၣ်အတၢ်ဆဲးတၢ်လၤန့ၣ် လီၤဂာ်ပှၤကီၢ်ပယီၤအါမးအဃိန့ၣ် ယအဲၣ်ဒိးဟ့ၣ်ဒုးနဲၣ်သုဘၣ်သ့ၣ်သ့ၣ် သုထံၣ်ဘၣ်လံ ဘၣ်သ့ၣ်သုထံၣ်ဘၣ်ဒံးဘၣ်အဃိန့ၣ် အိၣ်ခိးဝဲဒၣ်ဆူညါတခါ ဒီးအိၣ်စ့ၢ်ကီးဝဲဒၣ်လၢအဝဲန့ၣ် ကစၢၢ်မ့ၣ်အူအထံယွၤလီၤဝဲဒၣ်လၢကီၢ်တဖျၢၣ်န့ၣ်နီၤ, မဟါဂီၤတၢ်ခဲလၢာ်ခဲဆ့အိၣ် ယအဲၣ်ဒိးပၠးန့ၢ်သု video တခါန့ၣ်နီၤ. အဃိန့ၣ် အိၣ်ခိးဒိကနၣ်ဒၣ်ဆူညါ. Thank you. All right, let's go to the next one, okay? ယ thumbs up ကွဲးလီၤ comment နီၤ, subscribe channel ဖီလာ် အိၣ်ခိးဒိကနၣ်ဝဲဒၣ်နီၤ, တၢ်ကစီၣ်အဝဲန့ၣ် separate ဆူညါတခါမ့ၢ်နီၤ.